ဒီးစံးဘျုးဘၣ်ကစၢ်ယွၤအဘျုးဖးဒိၣ်မးန့ၣ်လီၤ. ခီဖျိကစၢ်ယွၤတၢ်ဘျုးတၢ်ဖှိၣ်အဃိသတးဒီး တဂီၤညါအံၤ ယနီၢ်ကစၢ်ဒၣ်ဝဲ ဒိးန့ၢ်ဘၣ်တၢ်ခွဲးတၢ်ယာ်လၢ ယကဘၣ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. ဒ်န့ၣ်အသိး စံးဘျုးဘၣ်စ့ၢ်ကီးသရၣ်ဒိၣ်ဒီးတၢ်အိၣ်ဖှိၣ်ဖိသ့ၣ်တဖၣ်လၢဟ့ၣ်ယၤတၢ်ဆၢကတီၢ်လၢမုၢ်ဂီၤ လၢကဘၣ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါအဃိစ့ၢ်ကီးန့ၣ်လီၤ. မ်ခရံာ်အိၣ်ဖျဲၣ်အတၢ်သူၣ်ခုသးခု တၢ်သူၣ်ဖှံသးညီ တၢ်မုာ်တၢ်ခုၣ်ကလီၤဘၣ်လၢပှၤကိးဒံကိးဂၤဒဲးအလိၤန့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. တလါညါအံၤ ဒ်မ့ၢ်ဝဲဒၣ်ခရံာ်အိၣ်ဖျဲၣ်အလါအသိးဒီး ပကမၤလိသကိးဘၣ်ဃးဒီး ခရံာ်အိၣ်ဖျဲၣ်အတၢ်ပနီၣ်အဂ့ၢ်သ့ၣ်တဖၣ်န့ၣ်လီၤ. တၢ်ကတိၤလၢညါ, ဆၣ်တဖျၢၣ်အိၣ်ဖျဲၣ်အထီၣ်လၢမုၢ်ထီၣ်ဒီးမ့ၢ်တၢ်မနုၤလဲၣ်န့ၣ် ပှၤတသ့ၣ်ညါဘၣ်. လၢတၢ်ဂ့ၢ်အဃိ ပှၤဘၣ်သံကွၢ်သံဒိး ပှၤကူၣ်ဘၣ်ကူၣ်သ့လၢအမ့ၢ်ပှၤမၤကူဖိသ့ၣ်တဖၣ်န့ၣ်လီၤ. နီၢ်နီၢ်တခီမ့ၢ်ခရံာ်အိၣ်ဖျဲၣ်အတၢ်ပနီၣ်န့ၣ်လီၤ. ဖဲကလံၤသီၣ်ဂီၤဒီးတၢ်အၢၣ်ဖိတဖၣ်အိၣ်ဖျါထီၣ်န့ၣ် ပနၢ်ပၢၢ်ပဝဲတဘျီဃီလၢ မ့ၢ်တၢ်ဆူၣ်လီၤသီအတၢ်ပနီၣ်လီၤ. ဖဲပထံၣ်ဘၣ်ပှၤတဂၤဂၤလၢပာ်ဒိၣ်ဝဲထူၣ်စုညါန့ၣ် ပနၢ်ပၢၢ်ပဝဲတဘျီဃီလၢ ပှၤအံၤမ့ၢ်ခရံာ်ဖိတဂၤလီၤ. တၢ်ပနီၣ်အိၣ်ဝဲအါမံၤလီၤ. ပစံးလၢအဂ့ၤတလၢာ်ဘၣ်. ဆၢကတီၢ်ခဲအံၤ တၢ်ပနီၣ်လၢပကတဲအဂ့ၢ်တခီ မ့ၢ်ဒၣ်ခရံာ်အိၣ်ဖျဲၣ်အတၢ်ပနီၣ်လီၤ. အါစုအါဘျီပမၤခရံာ်အိၣ်ဖျဲၣ်အမုာ်လီၤ. သနာ်က့ တဘျီတခီၣ်န့ၣ် ပတသ့ၣ်နီၣ်ထီၣ်ခရံာ်အိၣ်ဖျဲၣ်အတၢ်ပနီၣ်ဒီးအကံၢ်အလဲဘၣ်. လၢတၢ်ဂ့ၢ်အဃိ ခရံာ်အိၣ်ဖျဲၣ်အဆၢကတီၢ်န့ၣ် ပအဲၣ်ဒိးဒုးသ့ၣ်နီၣ်ထီၣ်လိာ်ပသးလၢ ခရံာ်အိၣ်ဖျဲၣ်အတၢ်ပနီၣ်တဖၣ်လီၤ. ယနာ်လၢခရံာ်အိၣ်ဖျဲၣ်အတၢ်ပနီၣ်လၢဘၣ်တၢ်ပာ်ဖျါအံၤ ကမ့ၢ်တၢ်လၢဒုးသ့ၣ်နီၣ်ထီၣ်ပှၤဖဲပမၤခရံာ်အိၣ်ဖျဲၣ်တဘျီလၢ်လၢ်န့ၣ်လီၤ. ဘၣ်ဒီးခရံာ်အိၣ်ဖျဲၣ်အတၢ်ပနီၣ်န့ၣ် ပကမၤလိသကိးတၢ်ဂ့ၢ်သၢဘီ ဒ်လာ်အံၤအသိးန့ၣ်လီၤ. တၢတဘီန့ၣ်မ့ၢ်ဝဲဒၣ် တၢ်အဲၣ်တၢ်ကွံအတၢ်ပနီၣ်န့ၣ်လီၤ. တၢ်အဲၣ်တၢ်ကွံအတၢ်ပနီၣ်န့ၣ်လီၤ. လံာ်ယိၤဟၣ်အဆၢဒိၣ် 3 ဆၢဖိ 16 စံးဘၣ်ပှၤလၢ ယွၤအဲၣ်ပှၤဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်န့ၣ်လီၤ. ဒ်န့ၣ်အသိး 1 ယိၤဟၣ်ဆၢဒိၣ် 4 ဆၢဖိ 8 စံးဘၣ်ကဒီးပှၤလၢ ယွၤမ့ၢ်ဝဲတၢ်အဲၣ်တၢ်ကွံန့ၣ်လီၤ. ဖဲပမၤခရံာ်အိၣ်ဖျဲၣ်မူသးဖှံတဘျီလၢ်လၢ်န့ၣ် ပကြၢးသ့ၣ်နီၣ်ထီၣ် ကစၢ်ယွၤအတၢ်အဲၣ် လၢအဲၣ်ပဝဲပှၤဟီၣ်ခိၣ်ဖိ တုၤအဝဲဟ့ၣ်လီၤကွံာ် အဖိခွါကစၢ်ခရံာ်လၢကဟဲတူၢ်သံသးလၢပဂီၢ်န့ၣ်လီၤ. ပကြၢးဟ့ၣ်ဆၢက့ၤကစၢ်ယွၤလၢ ပတၢ်အိၣ်မူအိၣ်ဂဲၤဒီးပတၢ်သကဲးပဝးသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပကြၢးဟ့ၣ်ခီဟ့ၣ်နီၤပတၢ်အဲၣ်ဆူပှၤဂၤစ့ၢ်ကီးန့ၣ်လီၤ. ပှၤလၢအလိၣ်ဘၣ်ပတၢ်အဲၣ်ပတၢ်ကူကယာ်န့ၣ် ပတကြၢးကွၢ်ကပၤဘၣ်. ဒ်တၢ်သ့တၢ်လၢ်အိၣ်ဒီးပှၤ ဒီးတၢ်ဂံၢ်တၢ်ဘါလၢအိၣ်ဒီးပှၤအသိးန့ၣ် ပကြၢးမၤစၢၤအဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အဂ့ၢ်ဒ်အံၤ, ကစၢ်ခရံာ်အနီၢ်ကစၢ်ဒၣ်ဝဲစံးဘၣ်ပှၤ, သုမ့ၢ်မၤဘၣ်ပှၤအဆံးကတၢၢ်တဂၤလၢသုကျါဒီး မ့ၢ်သုမၤဘၣ်ယၤလီၤ. မးသဲအဆၢဒိၣ် 25 အဆၢဖိ 45. ဒ်န့ၣ်အသိး 1 ယိၤဟၣ်အဆၢဒိၣ် 4 အဆၢဖိ 8 ကစံးကဒီးပှၤလၢ ပှၤလၢအဲၣ်တၢ်တသ့ဘၣ်န့ၣ် မ့ၢ်ပှၤလၢတသ့ၣ်ညါထူၣ်စုညါယွၤလီၤ. ပှၤလၢအဲၣ်တၢ်တသ့ဘၣ်န့ၣ် မ့ၢ်ပှၤလၢအတသ့ၣ်ညါထူၣ်စုညါယွၤလီၤ. သရၣ်မုၣ်မၤတၢ်လၢဖိၣ်ဃဲကၠိတဂၤ, အဝဲဘၣ်ကွၢ်ဝဲဒၣ်ဖိသၣ်တဖၣ်, ဘၣ်တူၢ်ဆါခီၣ်ဆါ, ဒီးကိးမံကိးဝဲလီၤ. ဖိသၣ်တဖၣ်မ့ၢ်အိၣ်တမုာ် အဝဲဘၣ်ကွၢ်ဝဲဒၣ်ဒ်အဖိအသိး, ဘၣ်ဆှၢဝဲဒၣ်ဆူတၢ်ဆါဟံၣ်, ပှၤတဲအီၤ နတၢ်မၤတခါတညီဘၣ်. အဝဲစံးဝဲ မ့ၢ်ယတၢ်မၤလီၤ. ဖိတဖၣ်အံၤ မိၢ်ပၢ်လၢကအဲၣ်ကဟုကယာ်အီၤတအိၣ်ဘၣ်. ယဘၣ်အဲၣ်ယဘၣ်ကွၢ်အီၤလီၤ. မ့ၢ်ဒၣ်ကစၢ်ယွၤဟ့ၣ်ယၤတၢ်မၤလၢ ယကဘၣ်မၤဒီးပာ်ဖျါတၢ်အဲၣ်လၢဖိတဖၣ်အံၤအဖီခိၣ်န့ၣ်လီၤ. တၢ်အဲၣ်မ့ၢ်တအိၣ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ်အိၣ်မူဝဲဒၣ်တသ့ဘၣ်. ပှၤဟီၣ်ခိၣ်ဖိသ့ၣ်တဖၣ်လိၣ်ဘၣ်ဝဲဒၣ် တၢ်အဲၣ်တၢ်ကွံန့ၣ်လီၤ. တၢ်အဲၣ်တၢ်ကွံန့ၣ် ကဘၣ်အိၣ်ဝဲဒၣ်လၢဟံၣ်ပူၤဃီပူၤ, လၢတၢ်ဖံးတၢ်မၤအလီၢ်, တၢ်အဲၣ်တၢ်ကွံကဘၣ်အိၣ်လၢဝဲဒၣ်လၢတၢ်အိၣ်ဖှိၣ်အပူၤ, ဒီးတၢ်အဲၣ်တၢ်ကွံန့ၣ် ကဘၣ်အိၣ်ဝဲဒၣ်လၢတၢ်လီၢ်ကိးပူၤဒဲးစ့ၢ်ကီးန့ၣ်လီၤ. ထါသးဝံၣ်တယုၢ်ပာ်ဖျါ ပမ့ၢ်ထံၣ်ဘၣ်အပျဲၢ်အဘီၣ် အဲၣ်လိာ်ကွံလိာ်အသး, ပသးမ့ၢ်ပှဲၤဒီးတၢ်အဲၣ်, ပမ့ၢ်အပျဲၢ်နီၢ်ကီၢ်န့ၣ်လီၤ. လၢတၢ်ဂ့ၢ်အံၤအဃိ, ဖဲပမၤခရံာ်အိၣ်ဖျဲၣ်အဆၢကတီၢ်န့ၣ်, မ်ပကသ့ၣ်နီၣ်ထီၣ်သကိးကစၢ်ခရံာ်အတၢ်အဲၣ်ပဝဲဟီၣ်ခိၣ်ဖိန့ၣ်တက့ၢ်. မ်ပကဟ့ၣ်ခီဟ့ၣ်နီၤပတၢ်အဲၣ်ဆူပှၤဂုၤပှၤဂၤ ပှၤလၢအလိၣ်ဘၣ်ပတၢ်မၤစၢၤန့ၣ်တက့ၢ်. ပှၤကူၣ်ဘၣ်ကူၣ်သ့တဂၤစံးဝဲ, ပှၤလၢတကြၢးဒီးတၢ်အဲၣ်န့ၣ် လိၣ်ဘၣ်တၢ်အဲၣ်လီၤ. ဘၣ်ဆၣ်ဒီးပှၤလၢမၤတရီတပါတၢ်အဲၣ်န့ၣ် ကမၤတရီတပါစ့ၢ်ကီးပှၤလၢပာ်ဖျါထီၣ်တၢ်အဲၣ်လၢအလိၤန့ၣ်လီၤ. သးပ့ၤနီၣ်စ့ၢ်ကီးန့ၣ်တဂ့ၤ. မုၢ်မဆါတနံၤအံၤ, ပှၤလၢလိၣ်ဘၣ်ပတၢ်အဲၣ်, ပတၢ်ကဟုကယာ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပကဘၣ်ဃုထံၣ်သ့ၣ်ညါ, ဒီးပာ်ဖျါထီၣ်ပတၢ်သးအိၣ်လၢအဝဲသ့ၣ်တဖၣ်အဖီခိၣ်စ့ၢ်ကီးန့ၣ်တက့ၢ်. ခံဘီတဘီ, မ့ၢ်ဝဲဒၣ်တၢ်မုၢ်လၢ်အတၢ်ပနီၣ်န့ၣ်လီၤ. တၢ်မုၢ်လၢ်အတၢ်ပနီၣ်န့ၣ်လီၤ. ဝံမံကၤအဆၢဒိၣ် 5 အဆၢဖိ 1, 4 န့ၣ် မ့ၢ်ကစၢ်ယွၤအတၢ်ကတိၤလၢအပှၤဂီၢ်မုၢ်အဂီၢ်လီၤ. အဂ့ၢ်ဒ်အံၤ, မ့ၢ်စိာ်ဒီးဆၢကတီၢ်လၢ ပှၤအံၣ်စရ့လးဖိတဖၣ်ဘၣ်ကီဘၣ်ခဲဝဲဒၣ်န့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ် အခိၣ်အနၢ်လၢကဆှၢအီၤတအိၣ်ဘၣ်အဃိ တၢ်မုၢ်လၢ်စ့ၢ်ကီးလၢာ်ကွံာ်ဝဲဒၣ်န့ၣ်လီၤ. ကစၢ်ယွၤတခီစံးဘၣ်ပှၤအံၣ်စရ့လးဖိသ့ၣ်တဖၣ်လၢ ကအိၣ်ဒီးတၢ်မုၢ်လၢ်အဂ့ၢ်န့ၣ်လီၤ. ခိၣ်နၢ်အသီကအိၣ်ဖျဲၣ်ထီၣ်ကဒီးဝဲအဂ့ၢ်, ခိၣ်နၢ်အံၤကအိၣ်ဒီးအစိကမီၤလၢယွၤဟ့ၣ်အီၤ, ဒီးကပၢတၢ်လၢတၢ်တီတၢ်လိၤလီၤ. ကစံၣ်ညီၣ်တၢ်ဒီးယွၤအစိကမီၤန့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ် ကဘၣ်အိၣ်ဘၣ်ဆိးက့ၤဝဲဒၣ်လၢတၢ်ဘံၣ်တၢ်ဘၢဒီးတၢ်သူၣ်လၢာ်သးလၢာ်အပူၤစ့ၢ်ကီးန့ၣ်လီၤ. မုၢ်မဆါတနံၤအံၤ တၢ်မၤသးသ့ၣ်တဖၣ်အဖီခိၣ်န့ၣ် ပအိၣ်ဒီးတၢ်ပျံၤတၢ်ဖုး, ပအိၣ်ဒီးတၢ်ဘၣ်ယိၣ်ဘၣ်ဘီ, ပအိၣ်ဒီးတၢ်ကိၢ်တၢ်ဂီၤသ့ၣ်တဖၣ်န့ၣ်လီၤ. ဘၣ်ဆၣ်ကစၢ်ယွၤဟ့ၣ်ပှၤတၢ်မုၢ်လၢ်လၢအမူန့ၣ်လီၤ. ပကဘၣ်မုၢ်လၢ်တၢ်လၢကစၢ်ယွၤအအိၣ်န့ၣ်လီၤ. ပကဘၣ်ဃ့ဘါထုကဖၣ်လၢတၢ်နာ်စ့ၢ်ကီးန့ၣ်လီၤ. မုၢ်တနံၤဒ်ပမုၢ်လၢ်အသိးန့ၣ် ပကဒိးန့ၢ်ဘၣ်ဝဲဒၣ်တၢ်သဘျ့ ဒီးပကဒိးန့ၢ်ဘၣ်ဝဲဒၣ်တၢ်မၤနၢၤသပှၢ်ကတၢၢ်စ့ၢ်ကီးန့ၣ်လီၤ. ဘၣ်သ့ၣ်သ့ၣ် ပကမ့ၢ်ဝဲဒၣ်ပှၤအဆံးလီၤ, ပှၤဂံၢ်စၢ်ဘါစၢ်လီၤ. ဒုၣ်ဒါတခီန့ၣ် အဂံၢ်ဘါကဆူၣ်ဝဲဒၣ်န့ၣ်လီၤ. တၢ်ကီတၢ်ခဲကအိၣ်ဒီးပှၤလၢပတၢ်အိၣ်မူပူၤလီၤ. ဘၣ်ဆၣ်ပျံၤတၢ်အလီၢ်တအိၣ်ဘၣ်, ဘၣ်ယိၣ်တၢ်အလီၢ်တအိၣ်ဘၣ်. Jacques Mormon စံးဝဲဒၣ်ဒ်အံၤ, လံာ်စီဆှံဒီတဘ့ၣ်အတၢ်ဂ့ၢ်ခိၣ်, အတၢ်ဂ့ၢ်မိၢ်ပှၢ်, ဒီးအတၢ်ဂ့ၢ်ခိၣ်သ့ၣ်န့ၣ်မ့ၢ်ဝဲဒၣ်တၢ်မုၢ်လၢ်န့ၣ်လီၤ. ယွၤကစၢ်မ့ၢ်ဝဲဒၣ်ပတၢ်မုၢ်လၢ်န့ၣ်လီၤ. မ့ၢ်ပတၢ်ဂံၢ်တၢ်ဘါလီၤ. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, ထဲတမံၤန့ၣ် ပကဘၣ်မုၢ်လၢ်တၢ်လၢယွၤတက့ၢ်. ပာ်ဂံၢ်ပာ်ဘါယွၤတက့ၢ်. ကျဲးစၢးတၢ်ဆူၣ်ဆူၣ်တက့ၢ်. အဂ့ၢ်ဒ်အံၤ, အ့မၤနူၤအ့လး ယွၤအိၣ်ဒီးပှၤန့ၣ်လီၤ. တၢ်မုၢ်လၢ်အတၢ်ကတိၤတထံၣ်ဘၣ်ဃးဒီးပှၤကိးဂၤဒဲးစ့ၢ်ကီးန့ၣ်လီၤ. ပအိၣ်မူလၢဟီၣ်ခိၣ်အံၤ, ပဘၣ်အိၣ်မူဝဲဒၣ်လၢတၢ်မုၢ်လၢ်အပူၤန့ၣ်လီၤ. ကသံၣ်သရၣ်မ့ၢ်စံးလၢပှၤဆါတဂၤအံၤ, တၢ်မုၢ်လၢ်တအိၣ်လၢၤဘၣ်န့ၣ် ပမ့ၢ်နၢ်ဟူဒီး ပပာ်ပသးတသ့လၢၤဘၣ်. ပှၤကညီလိၣ်ဘၣ်ဝဲဒၣ်တၢ်မုၢ်လၢ်လၢအမူန့ၣ်လီၤ. မၢ်ကူးအဆၢဒိၣ် 5 အဆၢဖိ 15, 34 ပာ်ဖျါဝဲ, ပိာ်မုၣ်တဂၤလၢအအိၣ်ဒီးအဆါသွံၣ်လီၤ 12 နံၣ်တဂၤအဂ့ၢ်န့ၣ်လီၤ. ပိာ်မုၣ်တဂၤအံၤ 12 နံၣ်အတီၢ်ပူၤ, အဝဲအသးကပာ်ဖှီၣ်ဆံးအါလဲၣ်. ယါဘျါအသးလၢကသံၣ်သရၣ်အါဂၤစုပူၤ, ဒီးခီဖျိလၢအယါဘျါအသးကူစါအသးအဃိ အတၢ်စုလီၢ်ခီၣ်ခိၣ်သ့ၣ်တဖၣ် လၢာ်ကွံာ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့အတၢ်ဆါန့ၣ်တဘျါက့ၤဘၣ်. တၢ်ဆါတခီနးထီၣ်နးထီၣ်ကိးနံၤဒဲးန့ၣ်လီၤ. ဒ်န့ၣ်အသိးမုၢ်မဆါတနံၤအံၤ, ပနၢ်ဟူဘၣ်ပှၤသးစၢ်သ့ၣ်တဖၣ် မၤသံလိာ်သးလီၤ. အဝဲသ့ၣ်အတၢ်အိၣ်မူ ဘၣ်တူၢ်တၢ်န့ၣ် တူၢ်ဝဲတကဲဘၣ်, ခီၣ်ဝဲတကဲဘၣ်. ဘၣ်မနုၤအဃိလဲၣ်. တၢ်မုၢ်လၢ်တအိၣ်လၢအဝဲသ့ၣ်တဖၣ်အတၢ်အိၣ်မူအဃိန့ၣ်လီၤ. ဘၣ်ဆၣ်လၢလံာ်စီဆှံပူၤန့ၣ် ပိာ်မုၣ်တဂၤအံၤ တဒ်န့ၣ်အသိးဘၣ်. အဝဲမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဂ့ၤ, တၢ်မုၢ်လၢ်အိၣ်ဝဲဒီးအီၤန့ၣ်လီၤ. အတၢ်မုၢ်လၢ်န့ၣ် စးထီၣ်ဖဲအဝဲနၢ်ဟူဘၣ်ကစၢ်ယ့ၣ်ၡူးအဂ့ၢ်အကျိၤ, ဒီးတဘျီဃီအဝဲဟဲဆူပှၢ်ဂီၢ်မုၢ်အကျါ ခီဖျိလၢအဝဲမုၢ်လၢ်တၢ်လၢကစၢ်ခရံာ်အဃိသတးန့ၣ်, အဝဲတသံဘၣ်, အတၢ်ဆါန့ၣ်ဘျါက့ၤဝဲဒၣ်န့ၣ်လီၤ. တၢ်မုၢ်လၢ်န့ၣ် ခီကီၢ်ဆူတၢ်နာ်ဖးဒိၣ်န့ၣ်လီၤ. ပိာ်မုၣ်အံၤဆိကမိၣ်ဝဲဒၣ်ဒီးနာ်ဝဲဒၣ်ဒ်အံၤ, ယမ့ၢ်ထိးဘၣ်ထဲအကူအသိးဒီးယကဘျါက့ၤလီၤ. ဒ်အတၢ်မုၢ်လၢ်အသိးန့ၣ် ကဲထီၣ်ဝဲဒၣ်, ဒီးအသွံၣ်လီၢ်န့ၣ်ဃ့ထီကွံာ်ဝဲဒၣ် တဘျီဃီတကီၢ်ခါန့ၣ်လီၤ. သ့ၣ်ညါဝဲလၢအနီၢ်ခိတၢ်ဆါဘျါက့ၤဝံၤလံန့ၣ်လီၤ. လံာ်စီဆှံစံးဘၣ်ပှၤလၢ, ပှၤလၢတၢ်ဘှံးအသးဒီးဝံတၢ်ယိာ်တၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဒ်ပမ့ၢ်ဝဲဒၣ်ပှၤဟီၣ်ခိၣ်ဖိ ပှၤကူပှၤကညီအသိးဒီး ပအိၣ်ဒီးပတၢ်ဝံတၢ်ယိာ်ပတၢ်ကီတၢ်ခဲလီၤ. ကစၢ်ယွၤကလုၢ်ကထါဟ့ၣ်ပှၤတၢ်မုၢ်လၢ်လီၤ. ပကမုၢ်လၢ်တၢ်လၢအအိၣ်, ပကမုၢ်လၢ်တၢ်လၢအီၤ, ဒီးပကနာ်အီၤ, ဒီးပတၢ်ဝံတၢ်ယိာ်မ့ၢ် ပကပာ်ထီၣ်လၢအအိၣ်, ပမ့ၢ်ပာ်ထီၣ်ပတၢ်ဝံတၢ်ယိာ်လၢအအိၣ်န့ၣ်, တၢ်ဝံတၢ်ယိာ်လၢအအိၣ်ဒီးပှၤန့ၣ် ကဖှံထီၣ်ဝဲဒၣ်သပှၢ်ကတၢၢ်ဒီး ကစၢ်ယွၤကမၤစၢၤပှၤသပှၢ်ကတၢၢ်စ့ၢ်ကီးန့ၣ်လီၤ. ထဲတမံၤပဘၣ်ကအိၣ်ဒီးတၢ်နာ်ဒီးတၢ်မုၢ်လၢ်စ့ၢ်ကီးန့ၣ်လီၤ. ဝံယၡါယၤ 40 အဆၢဖိ 31, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူာ်ထီၣ်အဒံအစ့ဒ်လံာ်ဧိၤတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်သးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်န့ၣ်လီၤ. သၢဘီတဘီဒီးအကတၢၢ်တဘီန့ၣ်မ့ၢ်ဝဲဒၣ်တၢ်ထူၣ်ဖျဲးအတၢ်ပနီၣ်, တၢ်ထူၣ်ဖျဲးအတၢ်ပနီၣ်. ဖဲစီၤမိၤၡ့သံကွံာ်အလီၢ်ခံန့ၣ်, စီၤယိၤၡူးဘၣ်ထီၣ်က့ၤဝဲဒၣ်အလီၢ်န့ၣ်လီၤ. စီၤမိၤၡ့အမူအဒါခဲလၢာ်န့ၣ်, စီၤယိၤၡူးဘၣ်ဖီၣ်ထီၣ်က့ၤဝဲ, ဒီးဘၣ်ဟံးန့ၢ်မူဒါလီၤ. ပှၤဂီၢ်မုၢ်တဖၣ်စ့ၢ်ကီး အခိၣ်ကိၢ်ဝဲလီၤ. အသးစ့ၢ်ကီးကိၢ်ဝဲလီၤ. တၢ်ဒိကနၣ်တအိၣ်ဘၣ်. ပူၤထီၣ်လီထီၣ်ခိၣ်နၢ်လၢကပၢအီၤဆှၢအီၤတဖၣ်လီၤ. စီၤယိၤၡူးပျံၤတၢ်ဒိၣ်မးလီၤ, ဘၣ်ယိၣ်တၢ်လီၤ. အဲၣ်ဒိးဃ့ၢ်ပူၤဖျဲးကွံာ်လၢအမူအဒါန့ၣ်လီၤ. ဘၣ်ဆၣ်သနာ်က့ ကစၢ်ယွၤစံးဘၣ်အီၤ, ပျံၤတၢ်တဂ့ၤ, အိၣ်ဒီးတၢ်သးဆူၣ်ဒီးတၢ်သးဒူတက့ၢ်. အဂ့ၢ်ဒ်အံၤ, ယွၤကစၢ်န့ၣ် အိၣ်ဝဲဒီးနၤဖဲနလဲၤတၢ်တပူၤလၢ်လၢ်လီၤ. ယွၤပကစၢ် ကမၤထူၣ်ဖျဲးပှၤအတၢ်ပနီၣ်လီၤ. ကဒုးထူၣ်ဖျဲးပှၤလၢကုၢ်အလီၢ်, ကဒုးထူၣ်ဖျဲးပှၤလၢတၢ်စၢဃာ်, လၢတၢ်ကိၢ်တၢ်ဂီၤဒီးတၢ်စီၣ်ဘံၣ်စီၣ်ဘၢအပူၤန့ၣ်လီၤ. ဒ်န့ၣ်အသိးကစၢ်ယွၤအဲၣ်ဒိးဝဲဒၣ်လၢ ပကထူးကွံာ်ပသးလၢ ပတၢ်သူၣ်ဟ့သးဟ့, ပတၢ်သူၣ်က့ၣ်သးကါသ့ၣ်တဖၣ်, ဒီးတၢ်အၢတၢ်သီသ့ၣ်တဖၣ်လီၤအပူၤလီၤ. တၢ်ဒဲးဘးလၢပမၤတ့ၢ်အီၤသ့ၣ်တဖၣ်န့ၣ် ပကဘၣ်ပာ်တ့ၢ်ကွံာ်အီၤ, ပကဘၣ်ဟးဆှဲးကွံာ်အီၤ, တၢ်ဂံၢ်စၢ်ဘါစၢ်လၢအိၣ်ဒီးပှၤန့ၣ် ပတကြၢးစိာ်ဃီအီၤဆူ ပတၢ်အိၣ်မူပူၤဆူညါဘၣ်. မ့မ့ၢ်ပကဘၣ်ပာ်တ့ၢ်ကွံာ်ခဲလၢာ်, ဒီးပကဘၣ်လဲၤတၢ်ဒီးကစၢ်ယွၤန့ၣ်လီၤ. ဒ်ပသဂၢၢ်သကိးပဝဲခရံာ်အိၣ်ဖျဲၣ် ဆၢက့ၤအမူသးဖှံအသိးန့ၣ် ပကဘၣ်မ့ၢ်စ့ၢ်ကီး ပှၤလၢအိၣ်ဖျဲၣ်ထီၣ်ဃုာ်ဒီးခရံာ်လၢတၢ်အိၣ်မူအသီပူၤန့ၣ်လီၤ. ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ အိၣ်ခိးပၢဆှၢပှၤလၢအပီၢ်ယၢ်လီၤက့ၤသးဒီး ပှၤလၢအလဲလိာ်က့ၤအတၢ်အိၣ်မူသ့ၣ်တဖၣ်အဂီၢ်န့ၣ်လီၤ. အဂ့ၢ်ဒ်အံၤ, ယွၤမ့ၢ်ပှၤလၢပာ်ဒိၣ်တၢ်ဆူညါအါန့ၢ်ဒံး တၢ်လၢအပူၤကွံာ်တဖၣ်န့ၣ်လီၤ. အပူၤကွံာ်ပမ့ၢ်အိၣ်မူဒၣ်ဒ်လဲၣ်ဒ်လဲၣ်သနာ်က့ ဆၢကတီၢ်န့ၣ် ပမ့ၢ်အိၣ်မူဒ်ကစၢ်တၢ်ဘၣ်သးန့ၣ် ကစၢ်တၢ်ဆိၣ်ဂ့ၤသပှၢ်ကတၢၢ် ကဘၣ်ပှၤန့ၣ်လီၤ. လၢပတၢ်အိၣ်မူပူၤ ပကဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲကိးမုၢ်နံၤမုၢ်နၤဒဲးလီၤ. လံာ်မၤတၢ်အဆၢဒိၣ် 12 အဆၢဖိ 1 တုၤလၢ 10 ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ် ပှၤယူဒၤဖိသ့ၣ်တဖၣ် အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ် စီၤပၤဟ့ရိာ်အတၢ်မၤသံ ဒီးဘၣ်တၢ်တဲနုာ်အဝဲသ့ၣ်တဖၣ်လၢဃိာ်ပူၤလီၤ. ဖဲန့ၣ်ပှၤလၢအနာ်ကစၢ်ခရံာ်တဖၣ်န့ၣ် အသးဘၣ်တံာ်တာ် ဘၣ်အိၣ်ဝဲဒၣ်လၢတၢ်ပျံၤတၢ်ဖုးအပူၤန့ၣ်လီၤ. ဒ်န့ၣ်အသိးစီၤပ့းတရူးစ့ၢ်ကီး ဘၣ်တၢ်တဲနုာ်အီၤလၢဃိာ်ပူၤ ဘၣ်ဆၣ်ဒီးတၢ်အိၣ်ဖှိၣ်ဖိသ့ၣ်တဖၣ် ဘါထုကဖၣ်တၢ်လၢအဂီၢ် လၢအဂီၢ်ယွၤအိၣ်သပှၢ်ပှၢ်အဃိန့ၣ် ကလူးတဂၤန့ၣ် တဂၤဒုးအိၣ်ထီၣ်ဝဲဒၣ်တၢ်ကပီၤလၢဃိာ်ပူၤဒီး အဝဲဒၣ်တီၢ်ဝဲဒၣ်စီၤပ့းတရူးအကပၤဒီး မၢဂဲၤဆၢထၢၣ်ဒီးပိာ်ဝဲဒၣ်အခံန့ၣ်လီၤ. အဆၢဖိ 11, 12 န့ၣ် စီၤပ့းတရူးသ့ၣ်ညါလီၤက့ၤအသးဒီးစံးဝဲဒၣ်ဒ်အံၤ, ခဲကနံၣ်အံၤ ယသ့ၣ်ညါနီၢ်နီၢ်လၢကစၢ်ယွၤအကလူးအံၤ မၤပူၤမၤဖျဲးယၤလၢစီၤပၤဟ့ရိာ်အစုပူၤန့ၣ်လီၤ. ခ့ခါ ပဝဲကိးဂၤဒဲးစ့ၢ်ကီး ပဘၣ်တၢ်စၢဃာ်ပှၤလၢကျဲအါမံၤအါမံၤန့ၣ်လီၤ. ပကဘၣ်ဘါထုကဖၣ်သပှၢ်ပှၢ်လၢကစၢ်ယွၤအအိၣ်လီၤ. ယွၤကမၤတၢ်လီၤလးသပှၢ်ကတၢၢ်န့ၣ်လီၤ. ဒ်သိးပကထံၣ်ဘၣ်ကစၢ်ယွၤအတၢ်လီၤလးလၢပထံပကီၢ်အဂီၢ်န့ၣ် ပကဘၣ်မၤကဆှဲကဆှီပသူၣ်ပသး, ဒီးပကဘၣ်ပာ်စီဆှံတီၤ, ပကဘၣ်ဃ့ဘါထုကဖၣ်လၢတၢ်နာ်နီၢ်နီၢ်ဒီး ပကဘၣ်ခိးဝဲဒၣ်ကစၢ်ယွၤအဆၢကတီၢ်စ့ၢ်ကီးန့ၣ်လီၤ. မုၢ်တနံၤပကဒိးန့ၢ်က့ၤဘၣ်တၢ်သဘျ့တၢ်မုာ်တၢ်ခုၣ်သပှၢ်ကတၢၢ်စ့ၢ်ကီးန့ၣ်လီၤ. ပှၤတီပှၤလိၤန့ၣ် ကမူဝဲဒၣ်လၢတၢ်နာ်န့ၣ်လီၤ. လံာ်စီဆှံတတီၤအံၤမ့ၢ်ဝံဃဘးကူာ်အတၢ်ကတိၤလၢအကဲထီၣ်တၢ်ဂံၢ်တၢ်ဘါပဝဲလၢအအိၣ်လၢစိၤဆၢကတီၢ်ခဲအံၤတဖၣ်အဂီၢ်န့ၣ်လီၤ. အခီၣ်ထံးဝံအံၤတနၢ်ပၢၢ်ဝဲဒၣ်ကစၢ်ယွၤအတၢ်ကူၣ်ဘၣ်, ဒီးသံကွၢ်, ဒီးတၢ်သံကွၢ်ကဲထီၣ်လၢအဂီၢ်, ဘၣ်ဆၣ်အဝဲလၢခံန့ၣ်နၢ်ပၢၢ်က့ၤဝဲဒၣ်ကစၢ်ယွၤအကျဲ, ဒီးအဝဲအိၣ်ဒီးတၢ်သူၣ်ခုသးခုဒီးစံးဝဲလၢ ပှၤတီပှၤလိၤန့ၣ် ကမူဝဲဒၣ်လၢတၢ်နာ်လီၤ. ပှၤတီပှၤလိၤကမူဝဲတၢ်နာ်လီၤ. ဒ်ဝံအသိးလီၤ. ပှၤအဂၤစ့ၢ်ကီးတၢ်သံကွၢ်ကအိၣ်ထီၣ်ဝဲဒၣ်လၢ ဘၣ်မနုၤအဃိ ယွၤဟ့ၣ်တၢ်ခွဲးတၢ်ယာ်လၢတၢ်တတီတလိၤမၤအသးလဲၣ်. ယွၤမ့မ့ၢ်ပှၤအလၢအပှဲၤဒီးအစိကမီၤအဃိ ဘၣ်မနုၤအဃိတၢ်တတီ ဘၣ်မနုၤအဃိ တပာ်ကတီၤပှၤကညီအတၢ်အကူၣ်အအၢသီတဖၣ်လဲၣ်. ဘၣ်မနုၤအဃိတၢ်တတီတလိၤသ့ၣ်တဖၣ် မၤနၢၤမၤဃၣ်ပှၤလဲၣ်. ပှၤတတီတလိၤကဘျံးကဘျၣ်သ့ၣ်တဖၣ် ထုးထီၣ်ထီထီၣ်ဝဲလဲၣ်. ဘၣ်မနုၤအဃိကစၢ်ယွၤအိၣ်ဘှံးကလာ်လၢတၢ်အၢတၢ်သီအဆၢကတီၢ်လဲၣ်. တၢ်သံကွၢ်ဒ်သိးအံၤကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဝံတဂၤအံၤ လၢတၢ်ကီတၢ်ခဲအပူၤန့ၣ် အဝဲလဲၤဆူကစၢ်ယွၤအအိၣ် ခီဖျိတၢ်ထုကဖၣ်, ဒီးအိၣ်ခိးယွၤတၢ်စံးဆၢလၢတၢ်သးစူၤအပူၤအဃိ ဒိးန့ၢ်ဝဲဒၣ်တၢ်စံးဆၢန့ၣ်လီၤ. ပဘၣ်တၢ်ပာ်တီပာ်လိၤပှၤလၢကစၢ်ခရံာ်န့ၣ်လီၤ. ပကဲထီၣ်ပှၤတီပှၤလိၤလံ. ပကဘၣ်မူစၢဃဲၤလၢတၢ်နာ်န့ၣ်လီၤ. ဝံဃဘးကူာ်အဆၢဒိၣ် 2 အဆၢဖိ 4 အံၤ မ့ၢ်လံာ်ဒီတဘ့ၣ်အတၢ်ဂ့ၢ်မိၢ်ပှၢ် အစံးဝဲလၢပှၤတီပှၤလိၤန့ၣ် ကမူဝဲဒၣ်လၢတၢ်နာ်န့ၣ်လီၤ. ဆၢကတီၢ်ခဲအံၤ ပဘၣ်အိၣ်မူလၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်အါမးန့ၣ်လီၤ. တၢ်ကီတၢ်ခဲ, တၢ်နးတၢ်ဖှီၣ်, တၢ်ပှ့ၤဒိၣ်ကလံၤဒိၣ်, တၢ်ဆူးတၢ်ဆါအကလုာ်ကလုာ်, ဒီးမူခိၣ်မူလိၣ်တဘၣ်လီၢ်ဘၣ်စးတဖၣ်, တၢ်တတီတလိၤ, တၢ်မၤတၢ်ဒဲးဘးအကျဲတဖၣ်အိၣ်ဝဲဒၣ်အါမးန့ၣ်လီၤ. ပမ့ၢ်တသူၣ်လီၤပတၢ်နာ်ဂၢၢ်ဂၢၢ်ကျၢၤကျၢၤဘၣ်ဒီး ပမူပဝဲတသ့ဘၣ်. တၢ်ဂ့ၢ်အံၤအဃိ ပှၤတီပှၤလိၤတဖၣ်န့ၣ် ကဘၣ်မူဝဲဒၣ်စၢဃဲၤလၢတၢ်နာ်န့ၣ်လီၤ. မ်ပကအိၣ်ဒီးတၢ်နာ်လၢကစၢ်အပူၤဒီး ပကမ့ၢ်ပှၤလၢအမၤနၢၤတၢ်လၢပတၢ်အိၣ်မူပူၤန့ၣ်တက့ၢ်. တၢ်ကတိၤလၢခံ, အ့မၤနူၤအ့လး, ယွၤအိၣ်ဒီးပှၤလီၤ. အဂ့ၢ်ဒ်အံၤ, ယွၤအဲၣ်ပှၤဒီး ယွၤအိၣ်ဒီး ယွၤအဲၣ်ပှၤလီၤ. လၢယွၤအဲၣ်ပှၤဒီးယွၤအိၣ်ဒီးပှၤအဃိ, ပအိၣ်ဒီးတၢ်မုၢ်လၢ်လီၤ. ပကသန့ၤပသးလၢအီၤထီဘိ, ဒီးမုၢ်လၢ်တၢ်လၢအီၤထီဘိလီၤ. အဂ့ၢ်ဒ်အံၤ, ယွၤမ့ၢ်ဝဲဒၣ်ပတၢ်မုၢ်လၢ်, ပတၢ်ဂံၢ်တၢ်ဘါဒီး ပတၢ်ထူၣ်ဖျဲးအလီၢ်လီၤ. ထဲတမံၤပကဘၣ်ကျဲးစၢးတၢ်စုာ်စုာ်, အဂ့ၢ်ဒ်အံၤ, တၢ်မၤနၢၤအဖီတၢၣ်အိၣ်ခိးပှၤလံ. အဃိမ်ခရံာ်အိၣ်ဖျဲၣ်အတၢ်ပနီၣ်အံၤ မၤမူထီၣ်ပှၤဒီး မၤဆူၣ်ထီၣ်ပှၤထီဘိန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤကိးဒံကိးဂၤန့ၣ်တက့ၢ်. တၢ်ဘျုးဒိၣ်မးလီၤ.